ဒီးပဖးအီၤဘၣ်စ့ၢ်ကီးဒီးပသ့ၣ်ညါတ့ၢ်လံ. အဃိဒီး ပကွၢ်က့ၤစ့ၢ်ကီးလၢတဂီၤညါ ပတၢ်ဒိးထူန့ၣ်ဝဲဒၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်, grow in grace, ခီမ့ၢ်န့ၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်. ဒီးဖဲန့ၣ်န့ၣ် ပမ့ၢ်က့ၤကွၢ်က့ၤဘၣ်ဃးဒီးလံာ်စီဆှံတၢ်ဘၣ်ထွဲအတၢ်ပာ်ဖျါန့ၣ် ပသ့ၣ်ညါလၢအဝဲန့ၣ်မ့ၢ်ဝဲဒၣ် စီၤပ့းတရူးအနီၢ်ကစၢ်ဒၣ်ဝဲအတၢ်ကွဲးပာ်ဖျါထီၣ်က့ၤဝဲဒၣ် ဘၣ်ဃးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, အဝဲကွဲးဝဲဒၣ်ဆူပှၤစူၢ်က့ၤနာ်က့ၤတၢ်ခဲလၢာ်ခဲဆ့အိၣ်လီၤ. အဃိဒီးပသ့ၣ်ညါလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်စီၤပ့းတရူးအနီၢ်ကစၢ်ဒၣ်ဝဲဒုးသ့ၣ်ညါပှၤ ဒီးဒုးနၢ်ပၢၢ်အါထီၣ်ပှၤန့ၣ်လီၤ. အဃိဒီး လၢတကတီၢ်နၣ်ရံၣ်အံၤန့ၣ် ပကမၤလိသကိးတၢ်ဂ့ၢ်လၢ တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်န့ၣ်လီၤ. ဖဲပတဲလၢတၢ်ဘျုးတၢ်ဖှိၣ်န့ၣ်ဒီးန့ၣ် ပသ့ၣ်ညါလၢ တၢ်လၢတၢ်ဘျုးတၢ်ဖှိၣ် ပသူတၢ်ဘျုးတၢ်ဖှိၣ်န့ၣ်န့ၣ် မ့ၢ်ဝဲဒၣ် လၢအမ့ၢ်ဝဲဒၣ် ဖိခွါကစၢ်ယ့ၣ်ၡူးခရံာ်လီၤ. ဒီးအါဒၣ်တက့ၢ်န့ၣ်န့ၣ် ပတပာ်သူၣ်ပာ်သးလၢဘၣ်ဃးဒီးတၢ်ဘျုးတၢ်ဖှိၣ်ဝဲအံၤန့ၣ်ဘၣ်. မ့မ့ၢ်စီၤပ့းတရူးတခီန့ၣ် အနီၢ်ကစၢ်ဒၣ်ဝဲအဝဲသ့ၣ်ညါဝဲဒၣ် ဘၣ်ဃးဒီး တၢ်ဘျုးတၢ်ဖှိၣ်လၢအမ့ၢ်ကစၢ်ယ့ၣ်ၡူးခရံာ် အဝဲအံၤန့ၣ်န့ၣ် ဟ့ၣ်ပှၤတၢ်မၤနၢၤ လီၤဆီဒၣ်တၢ်လၢသူၣ်လၢသး လၢအမ့ၢ်ဝဲဒၣ် တၢ်မၤနၢၤလီၤထူလီၤယိာ်လၢအမ့ၢ်ဝဲဒၣ် တၢ်ထူၣ်ဖျဲးထီၣ်လၢတၢ်သံလီၤထူလီၤယိာ်န့ၣ်လီၤ. အဃိဒီးဖဲအံၤန့ၣ်န့ၣ် ဘၣ်ဃးဒီးတၢ်ကတိၤလၢအမ့ၢ်ဝဲဒၣ်တၢ်ဒိၣ်ထီၣ် လၢမ့ၢ်ဝဲဒၣ် grow ဖဲအံၤန့ၣ်န့ၣ် ပသ့ၣ်ညါလၢ အဝဲန့ၣ်န့ၣ်တမ့ၢ်လၢ သူဝဲဒၣ်တၢ်ကတိၤလၢမ့ၢ်ဝဲဒၣ် active, not passive ခီမ့ၢ်န့ၣ် တမ့ၢ်လၢဘၣ်တၢ်မၢန့ၢ်စီၤခံပှၤဒီး တမ့ၢ်ဟဲအသးလၢ ဘၢၣ်ကဝီၤသ့ၣ်တဖၣ်အဃိဘၣ်. မ့မ့ၢ်တခီန့ၣ်န့ၣ် အဝဲအံၤန့ၣ်မ့ၢ်တၢ်လၢ အကဲထီၣ်အသးဒၣ်လၢပနီၢ်ကစၢ်တဂၤဒၣ်ဝဲ, ပနီၢ်ကစၢ်တဂၤဒၣ်ဝဲ ပလိၣ်ဘၣ်အီၤနီၢ်နီၢ်လၢအမ့ၢ်ဝဲဒၣ် ကိးဝဲဒၣ်လၢ spiritual discipline န့ၣ်လီၤ. ခီမ့ၢ်န့ၣ် ပလိၣ်ဘၣ်နီၢ်သး အတၢ်သိၣ်ဃီၣ် အတၢ်သိၣ်ဃီၣ်လီၤပသးန့ၣ်လီၤ. အဃိဒီးဖဲအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်ဘၣ်ဃးဒီး တၢ်ဒိၣ်ထီၣ်ဝဲအံၤန့ၣ်န့ၣ် တမ့ၢ်တၢ်လၢအဟဲကဲထီၣ်အသး ဟဲကဲထီၣ်သးဒၣ်အတၢ်ဘၣ်. ဖဲအံၤသူဝဲဒၣ် growth doesn't happen by accident တမ့ၢ်လၢဟဲကဲထီၣ်သးမ့မ့ၢ်တခီန့ၣ်န့ၣ် အဝဲန့ၣ်န့ၣ် လိၣ်ဝဲဒၣ်လၢပက process အခီမ့ၢ်န့ၣ်န့ၣ် ပကဂုာ်ကျဲးစၢးအီၤ ပကမၤအီၤန့ၣ်လီၤ. အဃိဒီးဖဲအံၤန့ၣ်န့ၣ် သူဝဲဒၣ်တၢ်လၢအမ့ၢ်ဝဲဒၣ် continual progression ခီမ့ၢ်န့ၣ်န့ၣ် လၢပနီၢ်ကစၢ်အတၢ်ဒိၣ်ထီၣ်အဂီၢ် ပကအိၣ်ဆူၣ်အိၣ်ချ့အဂီၢ် ပဘၣ်မၤနၢၤပသ့ၣ်ညါ ဒီးပမ့ၢ်ကကးလၢပဖဲအိၣ်လၢအန့ၣ် ကီၢ်အမဲရကၤအံၤအီၤန့ၣ်န့ၣ် ပကအိၣ်ဆူၣ်အိၣ်ချ့အဂီၢ်န့ၣ်န့ၣ် ပဘၣ်မၤ exercise ညါ ပထံၣ်ဘၣ်လၢဖိပလံၤသးစၢ်အါဒၣ်တက့ၢ် အဝဲသ့ၣ်တဖၣ်လၢ gym ခီမ့ၢ်န့ၣ်န့ၣ် လၢအဝဲသ့ၣ်တၢ်အိၣ်ဆူၣ်အိၣ်ချ့အဂီၢ် ဒီးဒ်န့ၣ်အသိး ပဝဲကိးဂၤဒဲးစ့ၢ်ကီးန့ၣ် ပလိၣ်ဘၣ်ဝဲဒၣ် အဃိဒီးဖဲန့ၣ်န့ၣ် ပာ်ဖျါထီၣ်က့ၤဒၣ်လၢ မ့ၢ်ဝဲဒၣ်ပဘၣ်ဂုာ်ကျဲးစၢးန့ၣ်လီၤ. ဒ်န့ၣ်အသိးလၢနီၢ်သးပဒိၣ်ထီၣ်အဂီၢ်စ့ၢ်ကီးန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ကဘၣ်ဒိၣ်တုာ်လၢ အခီမ့ၢ်န့ၣ် ဖိသၣ်ဒီးတဆီဘၣ်တဆီ တုၤလၢအနီၢ်ကစၢ် ဒိၣ်တုာ်ခိၣ်ပှဲၤဝဲဒၣ်န့ၣ်လီၤ. အဃိဒီးသူဝဲဒၣ်န့ၣ် moving from infancy to maturity အခီမ့ၢ်န့ၣ် အဃိဒီးစီၤပီလူးနီၢ်ကစၢ်ဒၣ်ဝဲ အဝဲတဲစ့ၢ်ကီးပှၤဒီး ခီမ့ၢ်န့ၣ် ပသုတမ့ၢ်ဖိသၣ်အီနံၣ်ထံတဂ့ၤ. အဃိဒီးအဝဲတဲန့ၣ် တၢ်လၢ ဖိသၣ်အီနံၣ်ထံန့ၣ်န့ၣ် ခီမ့ၢ်န့ၣ် တဒိၣ်တုာ်ခိၣ်ပှဲၤဘၣ်. မ့ၢ်တခီန့ၣ်န့ၣ် စီၤပ့းတရူးနီၢ်ကစၢ်ဒၣ်ဝဲန့ၣ်န့ၣ် စီၤပီလူးနီၢ်ကစၢ်ဒၣ်ဝဲန့ၣ် အဝဲသ့ၣ်တဖၣ်သူဝဲဒၣ်ဘၣ်ဃးတၢ်ဒိၣ်ထီၣ်န့ၣ်မ့ၢ်ဒၣ် spiritual maturity ခီမ့ၢ်န့ၣ်န့ၣ် နီၢ်သးတၢ်ဒိၣ်တုာ်ခိၣ်ပှဲၤန့ၣ်လီၤ. ဒီးတၢ်ခံမံၤတမံၤ တၢ်ခံမံၤတမံၤလၢပကမၤလိအီၤလၢတဂီၤညါန့ၣ်မ့ၢ်ဝဲဒၣ် ဘၣ်ဃးဒီးတၢ်ဒိၣ်ထီၣ်အဘၢၣ်ကဝီၤ, တၢ်ဒိၣ်ထီၣ်အဘၢၣ်ကဝီၤလၢအမ့ၢ်ဝဲဒၣ် the scope of growth တၢ်လၢတၢ်ဒိၣ်ထီၣ်အဘၢၣ်ကဝီၤအံၤန့ၣ် မ့ၢ်စ့ၢ်ကီးတၢ်တခါလၢအဒုးဆိကမိၣ်ပှၤ တမ့ၢ်ထဲတဘျီဂီၢ်တဘျီဂီၢ်ဘၣ်. ဒ်သိးပတဲတ့ၢ်လံမ့ၢ်ကီးန့ၣ်န့ၣ် ဘၣ်ဃးဒီးတၢ်ဒိၣ်ထီၣ်လၢအမ့ၢ်ဝဲဒၣ် growth န့ၣ်န့ၣ် မ့ၢ်ဝဲဒၣ်အ process တခါလၢ ကဘၣ်လဲၤအီၤတဆီဘၣ်တဆီတုၤလၢအတုၤထီၣ်တီၢ်ပာ် တၢ်ပာ်ပနီၣ်အီၤအတၢ်. အဃိဒီးဖဲအံၤစ့ၢ်ကီးန့ၣ်န့ၣ် တဲဝဲဒၣ်လၢ အိၣ်ဝဲဒၣ်အဘၢၣ်ကဝီၤလၢတမ့ၢ်တဘျီဂီၢ်ဘၣ်. မ့မ့ၢ်တခီန့ၣ်န့ၣ် ကဘၣ်မ့ၢ်ဝဲဒၣ်လၢ သးသမူဒီတစူၢ်ညါ အဂီၢ်န့ၣ်လီၤ. အဃိဒီးဖဲအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်လၢ တၢ်လၢအကမၤဆူၣ်ထီၣ် ဒီးမၤစၢၤက့ၤပတၢ်ဒိၣ်ထီၣ်န့ၣ်မ့ၢ်ဝဲဒၣ် ဘၣ်ဃးဒီး တၢ်ဘျုးတၢ်ဖှိၣ်, အဝဲန့ၣ်မ့ၢ်ဝဲဒၣ် တၢ်စိတၢ်ကမီၤတခါလၢအကဒုးဒိၣ်ထီၣ်ဝဲဒၣ် ပတၢ်အဲၣ်ထူအဲၣ်ယွၤ, ပတၢ်အဲၣ်ထူအဲၣ်ယွၤ, ဒီးဒ်န့ၣ်အသိးမ့ၢ်တၢ်လၢအကမၤအါထီၣ်စ့ၢ်ကီး တၢ်မ့ၢ်ခရံာ်ဖိအသကဲးပဝးလၢပတၢ်အိၣ်မူပူၤန့ၣ်လီၤ. အဃိဒီးဖဲန့ၣ်တဲဝဲဒၣ် Grace is the power to live a godly life. ဒီးလၢခံတခါန့ၣ် တဲဝဲဒၣ်လၢ it's to reflect Christ's character instead of yielding to sinful passions. ခီမ့ၢ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ခီမ့ၢ်န့ၣ် တၢ်စိတၢ်ကမီၤတခါ လၢအကမၤစၢၤပှၤ အဃိဒီးဖဲမ့ၢ်တဲလၢအ scope န့ၣ်မ့ၢ်ဝဲဒၣ် တၢ်ဘျုးတၢ်ဖှိၣ်လၢမ့ၢ်ဝဲဒၣ် တၢ်သ့ၣ်ညါ ပကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ်လီၤ. အဃိဒီးဖဲန့ၣ်ပာ်ဖျါထီၣ်က့ၤဝဲဒၣ်လၢအမ့ၢ်ဝဲဒၣ် the power to live a godly life တၢ်အဲၣ်ထူအဲၣ်ယွၤန့ၣ်လီၤ. မုၢ်မဆါတနံၤညါအံၤန့ၣ် ပှၤခရံာ်ဖိသ့ၣ်တဖၣ် အိၣ်ဖျိအိၣ်ဖျါဒီးပဘၣ်ဆိၣ်ဂ့ၤ ဒ်န့ၣ်မ့ၢ်ဝဲဒၣ်တၢ်အဲၣ်ထူအဲၣ်ယွၤန့ၣ်လီၤ. ဒ်န့ၣ်အသိးလၢတၢ်ကဲခိၣ်ကဲနၢ်တကပၤစ့ၢ်ကီးန့ၣ် ခိၣ်နၢ်လၢ တၢ်တာ်တၢ်အဒိၣ်ကတၢၢ်လၢခိၣ်နၢ်အဂီၢ်န့ၣ်မ့ၢ်ဒၣ် တၢ်မၤအါထီၣ်တၢ်အဲၣ်ထူအဲၣ်ယွၤလီၤ. ဒ်န့ၣ်အသိးပတဲစ့ၢ်ကီးလၢ တၢ်တာ်တၢ်လၢပှၤခရံာ်ဖိခဲလၢာ်ခဲဆ့အဂီၢ်န့ၣ်မ့ၢ်ဒၣ် တၢ်မၤအါထီၣ်အတၢ်အဲၣ်ထူအဲၣ်ယွၤန့ၣ်လီၤ. လၢတၢ်မၤအါထီၣ်တၢ်အဲၣ်ထူအဲၣ်ယွၤအဖီခိၣ်န့ၣ်မ့ၢ်ဒၣ် တၢ်နၢ်ပၢၢ်ဝဲဒၣ်ဘၣ်ဃးဒီးတၢ်ဘျုးတၢ်ဖှိၣ်လၢမ့ၢ်ဒၣ် understanding of grace အခီပညီန့ၣ် တၢ်နၢ်ပၢၢ်ဘၣ်ဃးဒီးတၢ်ဘျုးတၢ်ဖှိၣ်ဝဲန့ၣ်လီၤ. အဃိဒီးဖဲန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်လၢအဝဲန့ၣ်မ့ၢ်တၢ်လၢအကမၤစၢၤက့ၤပှၤလၢ ပကဒိၣ်ထီၣ်ထီထီၣ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲ ဟ့ၣ်လီၤအသးလၢပဂီၢ်အံၤန့ၣ် အဲၣ်ဒိးဝဲဒၣ်လၢ ပဝဲလၢစူၢ်က့ၤနာ်က့ၤခဲလၢာ်ခဲဆ့စ့ၢ်ကီးန့ၣ်န့ၣ် ပကမၤလိန့ၢ်တၢ်လၢအဝဲအနီၢ်ကစၢ်ဒၣ်ဝဲအအိၣ်ဒီး ဒုးနဲၣ်ဖျါထီၣ်က့ၤအီၤလၢပတၢ်ဒိၣ်ထီၣ်အပတီၢ်သ့ၣ်တဖၣ်အပူၤန့ၣ်လီၤ. ဒီးတၢ်သၢမံၤတမံၤအံၤန့ၣ်န့ၣ် ဘၣ်ဃးဒီးတၢ်ဒိၣ်ထီၣ် တၢ်ဒိၣ်ထီၣ် အပတီၢ်, ခီဖျိန့ၣ် ပမ့ၢ်တဲန့ၣ် အပတီၢ် မ့တမ့ၢ်ဒီး တၢ်ဒိၣ်ထီၣ်ဝဲအံၤန့ၣ်န့ၣ် ပတဲလၢအပတီၢ် ဒီးအဒိၣ်ဝဲယိာ်ဝဲန့ၣ် ဒိၣ်ဝဲယိာ်ဝဲထဲလဲၣ်န့ၣ် ဖဲန့ၣ် သူဝဲဒၣ်တၢ်ပတိာ်လၢမ့ၢ်ဝဲဒၣ် ဒိၣ်ထီၣ်လၢတၢ်သ့ၣ်ညါ တၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤ, အဝဲန့ၣ်န့ၣ်မ့ၢ်တၢ်လၢအယိာ်ကတၢၢ်လီၤ. မ့ၢ်တၢ်လၢအဒိၣ်ကတၢၢ်လီၤ. မ့ၢ်တၢ်လၢအကါဒိၣ်ဝဲန့ၣ် အကါဒိၣ်ကတၢၢ်န့ၣ် ဖဲအံၤန့ၣ် ပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိဒီး ဘၣ်ဃးဒီး growth လၢစီၤပ့းတရူးပာ်ဖျါထီၣ်န့ၣ် တဲဝဲဒၣ်န့ၣ် more than intellectual facts ခီမ့ၢ်န့ၣ် ဒိၣ်န့ၢ်ဒံးတၢ်လၢပသ့ၣ်ညါနၢ်ပၢၢ်အီၤ, ဒီးဒိၣ်န့ၢ်ဒံး တၢ်လၢ ပထံၣ်သ့ၣ်ညါဘၣ်အီၤသ့ၣ်တဖၣ်န့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်လၢအဝဲသူဝဲဒၣ်တၢ်ကတိၤလၢအမ့ၢ်ဝဲဒၣ် knowing about versus knowing him အဃိဒီးဖဲပတဲလၢ တၢ်သ့ၣ်ညါယွၤလီၤန့ၣ်န့ၣ် တမ့ၢ်တၢ်သ့ၣ်ညါအဝဲအဂ့ၢ်ဘၣ်. Not knowing about God တမ့ၢ်လၢတၢ်သ့ၣ်ညါအဝဲအဂ့ၢ်ဘၣ်. ဖဲပဖးဝဲဒၣ်အကလုၢ်ကထါဒီးပသ့ၣ်ညါအဂ့ၢ်အကျိၤမ့ၢ်ဧါ, ဖဲပဖးလံာ်စီဆှံဒီးပသ့ၣ်ညါဘၣ်ကစၢ်ခရံာ်အဂ့ၢ်အကျိၤလီၤ. ဘၣ်ဆၣ်ဖဲအံၤန့ၣ်တဲဝဲဒၣ်လၢ knowing him န့ၣ် မ့ၢ်ဝဲဒၣ် ပကဘၣ်လဲၤခီဖျိဒီးပလၢၢ်ဘၣ်အဝဲအတၢ်အဲၣ်ပှၤ, အဝဲအတၢ်တူၢ်ဘၣ်. We need to experience his suffering and also his love. ပကဘၣ်လဲၤခီဖျိတူၢ်ဘၣ် ဒီးပလၢၢ်ဘၣ်အဝဲလၢပတၢ်အိၣ်မူပူၤလီၤ. ဖဲန့ၣ်န့ၣ် ပတဲလၢ growth ခီမ့ၢ်န့ၣ် တၢ်ဒိၣ်ထီၣ်ဒံးဝဲန့ၣ်န့ၣ် ကမ့ၢ်ဝဲဒၣ် တၢ်နီၢ်နီၢ်လၢအပာ်ဖျါထီၣ်ဝဲဒၣ် ပသ့ၣ်ညါနၢ်ပၢၢ် ကစၢ်ယွၤအတၢ်အဲၣ်ပှၤ ခီဖျိလၢ အဟ့ၣ်လီၤပှၤအဖိခွါယ့ၣ်ၡူးခရံာ်အဃိန့ၣ်လီၤ. အဃိဒီး ခီဖျိလၢတၢ်သ့ၣ်ညါဝဲအဃိန့ၣ် တၢ်သ့ၣ်ညါ တၢ်အုၣ်က့ၤခီၣ်က့ၤပှၤကစၢ်ယ့ၣ်ၡူးခရံာ်, တၢ်သ့ၣ်ညါကစၢ်ယ့ၣ်ၡူးခရံာ်အဃိန့ၣ်န့ၣ် ကမၤစၢၤပှၤလၢမနုၤန့ၣ်ဒၣ် transformation life ကမၤစၢၤက့ၤပှၤလၢပကလဲလိာ်က့ၤပတၢ်အိၣ်မူန့ၣ်လီၤ. ဘၣ်မနုၤန့ၣ် ပသ့ၣ်ညါထဲယွၤအဂ့ၢ်န့ၣ် တလဲလိာ်ပတၢ်အိၣ်မူဘၣ်. ဖဲမုၢ်ကီၢ်န့ၣ် ပတဲလၢ တၢ်အိၣ်မူမၤထွဲ တၢ်အိၣ်မူပိာ်ထွဲန့ၣ် အတပိာ်ထွဲထီၣ်အခံဘၣ်. မ့မ့ၢ်တခီ ပသ့ၣ်ညါဒီးကတၢၢ်ဖဲန့ၣ်လီၤ. ဘၣ်ဆၣ် ခီဖျိလၢ ပပလၢၢ်ဘၣ် ဒီးဒ်အဝဲတူၢ်ဘၣ်တၢ်အသိးန့ၣ် ပတူၢ်ဘၣ်အဃိသတးဒီးဖဲန့ၣ်န့ၣ် ဆီတလဲက့ၤပတၢ်အိၣ်မူ, ဆီတလဲက့ၤပတၢ်အိၣ်မူအဃိသတးဒီးဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်တၢ်ဒိၣ်ထီၣ်အပနီၣ်န့ၣ်လီၤ. အဃိဒီးဖဲပမ့ၢ်က့ၤကွၢ်က့ၤဘၣ်ဃးဒီး စီၤပီလူးစ့ၢ်ကီး တဲဝဲဒၣ်ဘၣ်ဃးဒီးတၢ်ဒိၣ်ထီၣ်အပနီၣ်န့ၣ်မ့ၢ်ဝဲဒၣ် transforming လီၤ. ခီဖျိန့ၣ် transformation လၢမုၢ်မဆါတနံၤညါအံၤန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်ခဲဆ့န့ၣ် ပကဘၣ်ဒိၣ်ထီၣ်လၢခရံာ်အပူၤစ့ၢ်ကီးန့ၣ်န့ၣ် ပကဘၣ်သ့ၣ်ညါအီၤ ဒီးသ့ၣ်ညါအီၤလီၤတံၢ်လီၤဆဲး, ပလၢၢ်ဘၣ်အဝဲအတၢ်အဲၣ်အတၢ်တူၢ်ဘၣ်ခီၣ်ဘၣ်လီၤတံၢ်လီၤဆဲး, ဒီးလဲလိာ်က့ၤပတၢ်အိၣ်မူ, ဒီးကဲထီၣ်တၢ်အုၣ်သး, အဝဲန့ၣ်န့ၣ်မ့ၢ်ဝဲဒၣ်တၢ်ဒိၣ်ထီၣ်န့ၣ်လီၤ. အဃိဒီး ပဆၢဂ့ၤဆၢဝါ ဒီးဟ့ၣ်ဂံၢ်ဘါလိာ်သကိးပသး ကိးဂၤဒဲးလၢ ယွၤကဒိးဘၣ်တၢ်လၤကပီၤ ခီဖျိလၢပတၢ်အိၣ်မူပဒိၣ်ထီၣ် လၢပသ့ၣ်ညါကစၢ်ခရံာ်နီၢ်နီၢ်လီၤတံၢ်လီၤဆဲး ဒီးကဲထီၣ်တၢ်အုၣ်သးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ဒီးခဲကနံၣ်အံၤ ပနၢ်ဟူဝဲတၢ်သးဝံၣ်လၢကမံးတံာ်သ့ၣ်တဖၣ်မးလီၤ.